လွံၢ်ဆံ တၢ်ဘၣ်တ့ၢ်တဲဝံၤ ယ record ဘၣ်န့ၣ် ဒ်တကဲလၢ အမ့ၢ်နကတဲန့ၣ် အတၢ်လိာ်ကွဲဝဲန့ၣ် နကမုၣ်ဒီးပလဲၤသ့ၣ်တၢ်, ဒီးပဒိၣ်ဒီးပူၤလီၤ, ပဒိၣ်ဒီးပူၤတဂၤတဂၤ, ယၤန့ၣ်ပမ့ၢ်တၢ်တဂၤ, အကဲကဲတုၤလံ. အမံၤဂၤမ့ၢ်တၢ်အမံၤဟးဝါ, တၢ်စုဂၤအံၤအီၣ်နုၢ်ထံထီၣ်အံၤ န့ၣ်တဲအိၣ်ကပူၤဧါ, မ့ၢ်ကဒါပယီၤတကးခိရၣ်, ပယီၤတကးခိလီၤ, ဖဲမ့ၢ်ဘူးဒ်ဖဲအိၣ်ဖဲဆၣ်တၢ်န့ၣ်နီၤ, တီၢ်ဒီးတီၢ်တကးဝံတကးဖှဲး အမၤငါဖဲဘၢယုၢ်, ဒီးနမ့ၢ်ကပ့ၤန့ၣ်ဒီးဖးကိးအတၢ်ကူၣ်သံယၤ, ယလဲၤသံ ယတၢ်လီၤန့ၣ်ကီၢ်ဘှံးလီၤဝဲ, ဝဲကဟးဂၤထံလီၤန့ၣ် တမံတအိၣ်လဲၤလိာ်လီၤ မ့ၢ်ကန့ၣ်မိၢ် တၢ်ပူၤကိးဂၤလၢ်လၢ်န့ၣ် ပတဲကဲပဝံၤဂီၤဝဲန့ၣ် မ့ၢ်အပူၤအခိၣ်ကၠီဘၣ် အံၤန့ၣ်ပှၤတဲကိးဘိထီၣ်ဒီဘိ ယၤဒိၣ်မတၤဖီၣ်သးလီၤ, အဒိၣ်ပှၤဖီၣ်သးအံၤ, မ့ၢ်တခီနကတခီဘဲ, ဒ်သိးနီၢ်က့ဖိအဗံးဒီးမံၤညါ ယဘၣ်ဟံးတလါခံခံဘၣ်လၢဘၣ်ပှ့ၤ, မ့ၢ်သူၣ်လံနၤဘၣ် အပာ်ကယၤဖီၣ်သးဘ့ၣ်မ့ၢ်ဧါ, တပာ်, အဒိဝဲဒၣ်ပှၤကညီသးဖီၣ်သး သုကးတူၢ်လိာ်ကွဲတၢ်ပျီန့ၣ်,